အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤလၢအမ့ၢ်ဝဲဒၣ်လါအ့ဖြ့ 28 သီ 2023 အနံၤနီၤ, ပကဟဲတဲလိာ်သးတၢ်ကစီၣ်တၢ်ပိာ်ထွဲဘၣ်ဃးထံကီၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. ဒီး original တၢ်ကစီၣ်အလံာ်လၢယကွၢ်န့ၣ် ယပာ်လီၤဝဲဒၣ်ဖဲ YouTube တၢ်အိၣ်မူအဖီလာ်န့ၣ် လဲၤကွၢ်ဝဲဒၣ်သ့နီၤ, comment တၢ်သံကွၢ်ဝဲအိၣ်ဒီး ပကဟဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. တဟါညါအံၤဒုးတၢ်ကစီၣ်မၤသး ကၠါတစဲးဖိနီၤ, တၢ်ကစီၣ်ခါအံၤ အဝဲကနၣ်ဘၣ်ယၤ ယတဲနာ်က့ဘၣ်ယၤ ယတဲမူၤဒိၣ်ထီၣ်ဘၣ်ယဲ တဘျီတခီၣ်တၢ်ကစီၣ်တနီၤနီၤ ယတဲဘၣ်တဲလၢပှၤကနၣ်ဒၣ်မံခ့ဒီး ယတဲမးယမံခ့ဒံး, အဝဲတဟါညါဒုးဘၣ်ဒီးတဲလီၤဂာ် ယကနၣ်ယတမံခ့ဘၣ် ဆိကမိၣ်သးဒီးသုကနၣ်သုတမံခ့ဘၣ်နီၤ, တၢ်ကစီၣ်ကၠါထီၣ်တစဲး ဒီးတၢ်ကစီၣ်ဟီဒီးအိၣ်တၢ်ဒုးတၢ်ယၤတရၢန့ၣ် ထံကီၢ်ဂၤတရၢန့ၣ်လီၤ, ဒီးတၢ်စုတၢ်ကဝဲၤတရၢန့ၣ်လီၤ. ဒီးဖဲန့ၣ် ပှၤအိၣ်တဂၤအဝဲကွဲးယၤ comment ယဖးအံၤတၢ်မိၣ်န့ၢ်သးက့ တဲဝဲဒၣ် တဲဝဲဒၣ်ယၤန့ၣ် ယကၠီၤညါလီၤတၢ်စု ယကၠီၤညါလီၤတၢ်စုတၢ်ကဝဲၤ ကိးမုၢ်နံၤလီၤမး တဲဝဲဒၣ် ကနၣ်လဲၤကနၣ်က့ၤမံၤတလီၤဂာ် ကဲကဲ ယကၠီၤညါ တၢ်စုတၢ်ကဝဲၤကိးမုၢ်နံၤလီၤ တၢ် ပတဲတၢ်ဟီၣ်ခိၣ်တၢ်ဒုးတၢ်ယၤ အဂ့ၢ်သ့ၣ်တဖၣ်န့ၣ်ဒီး အဝဲပိာ်ထွဲတၢ်ခံလၢတၢ်စုတၢ်ကဝဲၤန့ၣ်မ့ၢ်ဧါ, ဒီးပကြၢးသ့ၣ်ညါမးနီၤ အဃိန့ၣ် ပတဲလိာ်သး တဲလိာ်သးတၢ်မိၣ်ဖဲတစဲးနီၤ. ယကစးထီၣ်တဲဝဲဒၣ်လၢ Russia ဒီး Ukraine အတၢ်ကစီၣ်တၢ်ပိာ်ထွဲနီၤ, အခဲခဲအံၤန့ၣ် တၢ်ဒုးဆူၣ်ထီၣ်လံနီၤ ဒီပုၢ်ဝဲၢ်, မဟါကအုတပျၢ်န့ၣ် လီၤဂာ်ဒ်သိးလၢ Russia န့ၣ် အဝဲတခးတပျုာ်တၢ်ဒ်အံၤဘၣ်ဖးယံာ်လံနီၤ, ဘၣ်ယၤဖးယံာ်လံ ယတတဲဘၣ်ဘၣ်န့ၣ် အဝဲခဲခဲအဝဲက့ၤစးထီၣ်ကဒီးလံနီၤ, ဒ်သိးသုထံၣ်တၢ်အိၣ်မူပူၤအသိးန့ၣ်လီၤ, တၢ်ဂီၤပာ်ဖျါဝဲတနီၤဖဲပာ်ဖျါဝဲသ့န့ၣ် Putin န့ၣ် အဝဲဟ့ၣ်လီၤတၢ်ကလုၢ်ဒီးမၢဝဲဒၣ်အပှၤန့ၣ် ခးတပျုာ်ဒီးတၢ်လၢ ကျိဖးဒိၣ်မ့ၢ်ဂ့ၤ လၢ drone မ့ၢ်ဂ့ၤနီၤ, အဝဲကျိဖးဒိၣ်သ့ၣ်တဖၣ်န့ၣ် အတၢ်ဟးထီၣ်ဝဲဒၣ်လၢပီၣ်လဲၣ်နီၤ, ခးကၠိဃီလၢပီၣ်လဲၣ်တခီပၤနီၤ, ဘီခးဝဲဒၣ်တၢ်လီၢ်န့ၣ် တလံလီၤနီၤ, တမ့ၢ်ဝဲဒၣ်တတီၤခံတီၤဘၣ်, ဘၣ်မနုၤဃိလဲၣ်လၢ Ukraine အကီၢ်န့ၣ် 25 မျးကယၤ 30 ဃၣ်ဃၣ်, တၢ်လၢကီၢ်ဒီတဘ့ၣ်န့ၣ် 100 မျးကယၤန့ၣ် 25 မျးကယၤဒီး 35 မျးကယၤန့ၣ် မ့ၢ်တဲန့ၣ်မၤဒီး 20 န့ၣ် ကအိၣ်တဝးလီၤမးနီၤ, အဃိန့ၣ် 25 မျးကယၤဒီး 35 မျးကယၤန့ၣ် 25 မျးကယၤဒီး 30 မျးကယၤန့ၣ် အဝဲဒၣ်တၢ်ဒုးအိၣ်တလံာ်ပီၣ်ပဲာ်လီၤနီၤ, စးထီၣ်ဝဲဒၣ်လၢဝ့ၢ်ခိၣ် Kyiv နီၤ, ဘျီလီၤဝဲဒၣ်ဆူကလံၤထံး, ဘၣ်မနုၤဃိလဲၣ် တၢ်ဒုးန့ၣ် အိၣ်ဝဲဒၣ်ဖဲမုၢ်ထီၣ် မုၢ်ထီၣ်ကလံၤထံး တခီပၤတွံၢ်လီၤအသးတုၤဝဲဒၣ်လၢပီၣ်လဲၣ်သူမးနီၤ, အဃိသတး တၢ်ဒုးအိၣ်တလံလီၤ တၢ်လီၢ်ဖဲန့ၣ် ယိၤမုၣ်လၢယကွၢ်ဝဲဒၣ်တၢ်ကစီၣ်အတဲဝဲဒၣ် ဘၣ်ဃးလၢ PPTV channel တခါန့ၣ်မးနီၤ, တမ့ၢ် KPTV ဘၣ် လၢ PPTV လၢယိၤတၢ်နီၤ, အဝဲဒီတဂ့ၢ်န့ၣ် အဝဲတဲဝဲဒၣ်တၢ်ဒုးန့ၣ်ကဲထီၣ်သးဖဲ Ukraine ကီၢ်တလံာ်ပီၣ်ပဲာ်ဖဲန့ၣ်မးနီၤ, မုၢ်ထီၣ်တုၤလၢကလံၤထံး တွံၢ်လီၤအသးဆူပီၣ်လဲၣ်သူတခီပၤန့ၣ် ဝ့ၢ်တဘျုးဖျၢၣ် မဟါတနံၤန့ၣ် အဝဲဒၣ် Ukraine အကီၢ်န့ၣ်နီၤ စးထီၣ်လၢ ဝ့ၢ်ခိၣ် Kyiv မ့ၢ်ဂ့ၤ ဘျီဒီးဝ့ၢ်ကိးဝဲဒၣ် ဝ့ၢ်အူမါ ဝ့ၢ် Dnipro နီၤ သ့ၣ်တဖၣ်န့ၣ် အဝဲ Russia ခးလီၤကဒီးဝဲဒၣ်ကျိဖးဒိၣ်ကဒီးလံ, ဒီးပှၤသံန့ၣ် တဲဝဲဒၣ်လၢတၢ်သ့ၣ်ညါအီၤ အလီၢ်ခံကတၢၢ်န့ၣ် 25 ဂၤနီၤ, ဘၣ်သ့ၣ်သ့ၣ်လၢခဲခဲန့ၣ် ကအါထီၣ်ဒံးအသ့ၣ်ညါဘၣ်နီၤ, 25 ဂၤဒီး အဘၣ်ဒိန့ၣ်အိၣ်ဒၣ်တဘျုးဂၤ ဒီးတၢ်လီၢ်တနီၤနီၤန့ၣ် ပှၤလဲၤထုးထီၣ်က့ၤအီၤတန့ၢ်ဒံးဘၣ် အိၣ်ကတးထီၣ်ဝဲဒၣ်လၢတၢးပူၤ, ခးလီၤဝဲဒၣ်တၢ်လီၢ်သ့ၣ်တဖၣ်န့ၣ် တမ့ၢ်ဝဲဒၣ်သုးအတၢ်လီၢ်ဘၣ်, ကဲဝဲဒၣ် apartment နီၤ အဝဲဒၣ် condominium ပှၤဒူသဝီဟံၣ်ဃီလီၤမးနီၤ လီၤတဲာ် ကျိဖးဒိၣ်လီၤတဲာ်, တဲဝဲဒၣ်လၢဂီၤလၢသီန့ၣ် ဒီးခးလီၤဒၣ်တနံၤန့ၣ် အဘၣ်ဝဲဒၣ်တနံၤဃီဒီးအမၤဝဲဒၣ် Victoria Day နီၤ, တၢ်မၤနၢၤအမုၢ်နံၤ, တၢ်မၤနၢၤအမုၢ်နံၤန့ၣ် ပကတဲလိာ်သးလၢခဲကအုခဲခဲ ပတဲဝဲဒၣ် လၢတၢ်ဒုးလၢအခးလီၤပာ်စၢၤတၢ်လၢ Ukraine အကီၢ်ပူၤန့ၣ်နီၤ, အဝဲခးလီၤဝဲတၢ်န့ၣ် ဖဲန့ၣ် ဘၣ်ဒိဝဲဒၣ်ပှၤဟံၣ်ပှၤဃီတဘျုးဂၤတဘျုးဒူၣ်နီၤ, ဒီးဒ်သိးပတဲန့ၣ် သံဒၣ်စှၤကတၢၢ် 25 ဂၤန့ၣ် ပှၤသ့ၣ်ညါဝဲဒၣ်လံနီၤ, အဝဲဒၣ်ပှၤလဲၤမၤစၢၤနီၤ သဝီဖိသ့ၣ်တဖၣ်တဲဝဲဒၣ် လၢမံဂၢၤထၢၣ်ဖဲ 4 နၣ်ရံၣ် 5 နၣ်ရံၣ်နီၤ, နီၢ်ကီၢ် 4 နၣ်ရံၣ် 5 နၣ်ရံၣ်ဒီး မ့ၢ်ဘၣ်လၢပှၤမံဆူၣ်ဒ်သိးယၤတရၢဒီး နီၢ်သးဘၣ်သ့နီၤ ပှၤတဂၢၤထၢၣ်ဒံးဘၣ်, ပှၤဂၢၤထၢၣ် 4 နၣ်ရံၣ် 5 နၣ်ရံၣ်မ့ၢ်လီၤလၢပှၤလဲၤဖံးလဲၤမၤတရၢန့ၣ်လီၤ, အဝဲ တပာ်သူၣ်ပာ်သးဘၣ်ဒီး အဝဲ စါယကိးမးနီၤ မ့ၣ်အူကိး, မ့ၣ်အူကိးဘျီဒီးကျိဖးဒိၣ်လီၤတထံၣ်န့ၣ် တလီၤဆီဒီးဟီၣ်ခိၣ်ဟူးဘၣ် တဲဝဲဒၣ် ဘျီန့ၣ် နစံၣ်ယစံၣ်နီၤ, ပာ်သးပူၤတၢ် အဝဲတခးတပျုာ်တၢ်ဘၣ်ဖးယံာ်လံ, ဝ့ၢ်ခိၣ်သ့ၣ်ပာ်ယဲနီၤ ဒီးအထၢဖှိၣ်ဝဲဒၣ်ပှၤနီၣ်ဂံၢ်သ့ၣ်တဖၣ်န့ၣ် ဝ့ၢ်တဘျုးဖျၢၣ်ဒ်သိးပတဲမးနီၤ, အဝဲန့ၣ် တဲဝဲဒၣ် Putin န့ၣ် ခးတပျုာ်လီၤဒီးတၢ်လံ ဒီးတဲဝဲဒၣ်ဒ်အံၤ လၢဖဲလၢ 27 သီ 28 သီလၢအဝဲသ့ၣ်အိၣ်ခးလီၤတၢ်နီၤ, လၢတချုး 28 သီ 27 သီန့ၣ်န့ၣ် တၢ်ဒုးလၢ တၢ်လီၢ်တတီၤတီၤန့ၣ် Russia န့ၣ် မၤဟးဂီၤဝဲဒၣ် Ukraine အကဘီယူၤတဘျုးဘ့ၣ် လီၤမၤခးဟးဂီၤဝဲဒၣ် Ukraine အပာ်ဃာ်ဝဲဒၣ်တၢ်စုတၢ်ကဝဲၤအလီၢ်, ဘျီခးဟးဂီၤဝဲဒၣ် အမဲရကၤဆှၢဝဲဒၣ် Ukraine ကျိခးတၢ်ယံၤသ့ၣ်တဖၣ်န့ၣ် တဘျုးဒီဒူၣ်စ့ၢ်ကီး တဲဝဲဒၣ်ဒ်န့ၣ်မးနီၤ လၢ Russia တခီပၤပာ်ဖျါဝဲဒၣ်, ဒီးတနံၤညါလၢအဝဲခးလီၤတၢ်ကန့ၣ်ဖီခိၣ်န့ၣ်နီၤ Ukraine အအိၣ်ဝဲဒၣ်ဒီး air defense ယါနီၤ အိၣ်ဝဲဒၣ်ဒီးကျိဒီသဒၢသ့ၣ်လၢမူကပိာ်လိၤတခါန့ၣ် တဲဝဲဒၣ်ခးလီၤခးပိၢ်ဖးဆိဝဲဒၣ်လၢတၢ်ဖးဖီန့ၣ် န့ၢ်ဝဲဒၣ် 11 ဖျၢၣ်, န့ၢ်ဝဲဒၣ် 11 ဖျၢၣ်ဒီးအ drone န့ၣ် ခံဘ့ၣ်ဝဲဒၣ်, နာ်က့လၢအဂၤတရၢဟီဒုဒီး လီၤတဲာ်ဝဲဒၣ်လၢဟီၣ်ခိၣ်လိၤဒီးဘၣ်ဝဲဒၣ် ပှၤသဝီဖိဟံၣ်ဃီဒီး ပူၤဝဲဒၣ်ဒီးဘၣ်တနီၤသံဝဲဒၣ်န့ၣ်လီၤ. အဃိသတးန့ၣ်ဒီး အဝဲန့ၣ်မ့ၢ်တၢ်ကစီၣ်လၢပနၢ်ဟူဘၣ်လၢ ခးတပျုာ်ထီၣ်ဒီးတၢ်ဝဲန့ၣ်လီၤ. ဒီးဘၣ်မနုၤအဃိလၢ Putin န့ၣ် အိၣ်အိၣ်ဘျီဒု အိၣ်ဘှံးဃးဘျီဒု ဝဲက့ၤခးတပျုာ်ဒီးတၢ်လၢ Ukraine အဝ့ၢ်တလံဒ်လဲၣ်နီၤ. နီၣ်ဂံၢ်တၢန့ၣ် ခီဖျိသးလၢမဟါကအုတနံၤယတဲယၤ အဝဲဒၣ် Ukraine အကီၢ်ခိၣ် Zelensky န့ၣ် အဝဲလဲၤတဲဘၣ်သကိးတၢ်ဒီး phone လၢ Xi Jinping နီၢ်ကစၢ်ဒီး စးထီၣ်လၢတၢ်ဒုးတနံၣ်ဘျဲၣ်အံၤန့ၣ် မ့ၢ်တၢ်ဆိကတၢၢ်တဘျီလၢအတဲဘၣ်တၢ်ဒီး Xi Jinping လၢအနီၢ်ကစၢ်ဒၣ်ဝဲ ဘၣ်ဆၣ်သးဂ့ၤတမ့ၢ်မဲာ်တကိးမဲာ်ဘၣ်နီၤ တဲလၢ phone ပူၤဒံးလီၤ. ဒီးဖဲန့ၣ်တဲသကိးတၢ်ဒီးမၤဖျါသးဒ်သိးလၢတၢ်ကစီၣ်န့ၣ် ကဟဲလၢအမုာ်လိၤလိၤဘၣ်လိၤလိၤ စ့ၢ်ကနၢၤဖျါသးလၢကမုာ်ထီၣ်ကခုၣ်ထီၣ်ယၤ ပိၢ်စၢ်လိၤလိၤဒီး ဖဲန့ၣ်တရူးအီၤဒုတဲဝဲကဆှၢလီၤန့ၢ်ဝဲဒၣ်အပှၤတဂၤယၤ အပှၤတဂၤလၢကဟဲလီၤဝဲဒၣ်ဆူ Ukraine အကီၢ်ဒီးကတူၢ်လိာ် Ukraine ကတူၢ်လိာ်ယၤ ဒီးဖဲန့ၣ်ဝံၤလီၢ်ခံဒီး အဝဲဒၣ်ခံဆံလွံၢ်နၣ်ရံၣ်တအိၣ်ဘၣ်န့ၣ် Putin ဟ့ၣ်လီၤတၢ်ကလုၢ်ဒီးခးလီၤဝဲဒၣ်တၢ်ဆူဝ့ၢ်သ့ၣ်တဖၣ်န့ၣ် သကုၤဆးဒးလၢ Ukraine ကီၢ်ပူၤန့ၣ်လီၤ. ဒီးခံထံၣ်တထံၣ်န့ၣ်နီၤ ခီဖျိသးလၢအဝဲဒၣ် Russia န့ၣ် နၢ်ဟူဝဲဒၣ် ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢ spring မ့ၢ်နီၤ အဝဲ spring ခါအံၤန့ၣ် ဒ်သိးပတဲတၢ်ယီၤထီၣ်တၢ်ဃ့ထီၣ်ခဲခဲအံၤန့ၣ် အဝဲဒၣ် 4 လါဘဲ 5 လါဘဲနီၤ တလါညါ 4 လါဘဲမ့ၢ်နီၤ ဒ်သိးလၢ Ukraine န့ၣ် အအိၣ်ဒီးတၢ်ရဲၣ်တၢ်ကျဲၤ ဒ်သိးလၢ တဲသကိးဘၣ်တၢ်ဒီးအမဲရကၤဖီခိၣ်န့ၣ် 4 လါဘဲ 5 လါဘဲအံၤန့ၣ် Ukraine န့ၣ် spring တၢ်ဃ့ထီၣ်န့ၣ် အဝဲကက့ၤ အကက့ၤခး အကက့ၤခးဝဲဒၣ် Russia မ့ၢ်နီၤ ခီပညီအိၣ်ခိးဝဲဒၣ်လၢ Russia ဟဲခးဒီး ခီပညီအဝဲကက့ၤထီၣ်လီၤ ကကထီၣ်သဖိထီၣ်သဖိဝဲဒၣ်အတၢ်လီၢ်တၢ်ကျဲသ့ၣ်တဖၣ်န့ၣ်မ့ၢ်နီၤ အဃိသတးလၢ Russia န့ၣ် နၢ်ဟူဝဲတၢ်ကစီၣ်က့န့ၣ်က့နီၤ နၢ်ဟူဝဲတၢ်ကစီၣ်က့န့ၣ်က့အဃိသတးန့ၣ်နီၤ အဝဲမၤဆိဝဲဒၣ် မၤဆိဝဲဒၣ် Ukraine န့ၣ်လီၤ. ဘၣ်မနုၤအဃိလၢ Ukraine န့ၣ် အဝဲအိၣ်ကတီၤအသးလၢတၢ်စုတၢ်ကဝဲၤသ့ၣ်တဖၣ်မ့ၢ်တုၤလီၤန့ၣ် အကဒွးဝဲဒၣ်လၢအကက့ၤထီၣ်ဝဲဒၣ်တၢ်လီၢ်န့ၣ်လီၤ. ခဲခဲအံၤန့ၣ် တၢ်ဒုးကိးမုၢ်နံၤဒ်သိးပတဲန့ၣ်မ့ၢ် တၢ်ဒုးန့ၣ်အိၣ်ဝဲဒၣ်လၢ Ukraine အကီၢ်န့ၣ် 25 25 530 န့ၣ် တလံၣ်ပီးပဲာ်ဖဲမုၢ်ထီၣ်တွံၢ်လီၤအသးအခံတုၤလၢကလံၤထံးစုပီၣ်လဲၣ်သူတခီပၤ ကီၢ်ရ့ၣ်လွံၢ်ဘ့ၣ်န့ၣ် ကတၢၢ်တၢၢ်လီၤမ့ၢ်နီၤ. အဃိန့ၣ် Ukraine န့ၣ် အိၣ်ဝဲဒၣ်တၢ်ရဲၣ်ကျဲၤလၢကက့ၤထီၣ်အံၤ ဒီးထီၣ်ဝဲန့ၣ်တနီၤ ဒီးလၢအဝဲဒၣ် Russia နာ်က့န့ၣ် ထီၣ်အါထီၣ်ဝဲဒၣ် Ukraine တၢ်လီၢ်န့ၣ်တနီၤ တၢ်လီၢ်ဒီဒူၣ်ဝဲနီၤ တၢ်လီၢ်ဒီဒူၣ်ဖီခိၣ်န့ၣ်န့ၣ် တနီၤနီၤဒီး Ukraine ထီၣ်န့ၢ်က့ၤဝဲ တနီၤနီၤဒီး Russia ထီၣ်န့ၢ်ဝဲ အဃိသတးန့ၣ် နၤထီၣ်ယၤထီၣ် ဒီးလၢ spring တၢ်ဒုးတခါအံၤန့ၣ် အဝဲဒၣ် Ukraine အိၣ်ဒီးတၢ်ရဲၣ်တၢ်ကျဲၤလၢကက့ၤထီၣ်ကဒါဝဲဒၣ် ကက့ၤထီၣ်ကဒါဝဲဒၣ်တၢ်လီၢ်တၢ်ကျဲနီၤ အဝဲဒၣ်တိာ်ဃာ်ဝဲဒၣ်မ့ၢ်နီၤ တိာ်ဝဲဒၣ်န့ၣ်ဒီး တိာ်ဝဲဒၣ်တုၤလၢကက့ၤဟံးက့ၤဝဲဒၣ် Crimea န့ၣ်လီၤ. Crimea ဒ်သိးလၢပတဲအဂ့ၢ်ထီဘိဖဲ 2014 အဝဲဒၣ် Putin လဲၤဟံးဝဲဒၣ်အမဲာ်ခံအိၣ်လီၤဆီဝဲဒၣ်လၢပီၣ်လဲၣ်သူတက့ၢ်ယါ ဒ်သိးပတဲတခါန့ၣ်မ့ၢ်နီၤ Crimea တက့ၢ်န့ၣ်လၢအဝဲဒၣ် Ukraine တၢ်ဟ့ၣ်လီၤဖဲလၢ Soviet လီၤပှီၢ်ဝံၤလီၢ်ခံ ကီၢ်ခိၣ်လၢညါတဂၤန့ၣ်နီၤ အဝဲဟ့ၣ်လီၤဝဲဒၣ် Ukraine ဒီး 2014 Putin လဲၤဟံးက့ၤဝဲနီၤ အဝဲတၢ်တဘ့ၣ်နာ်က့န့ၣ် တဲဝဲဒၣ် Ukraine ကက့ၤဟံးက့ၤဝဲဒၣ်န့ၣ်လီၤ. အဃိန့ၣ် အတၢ်ရဲၣ်တၢ်ကျဲၤအိၣ်ဝဲဒၣ်ထဲထဲန့ၣ်ယါ ဒီးခဲကဲန့ၣ် ပှၤလၢ support တၢ်စုတၢ်ကဝဲၤန့ၣ်နီၤ NATO အမဲရကၤသ့ၣ်တဖၣ်နီၤ Germany ဧါ မ့ၢ်ဒ်လဲၣ် EU သ့ၣ်တဖၣ်န့ၣ် support လၢတၢ်စုတၢ်ကဝဲၤသ့ၣ်တဖၣ်န့ၣ် ကအိၣ် ready အသးလၢ ပှၤလၢအမၤစၢၤတၢ်တရၢနာ်က့န့ၣ် အဲၣ်ဒိးဝဲဒၣ်လၢ Ukraine နာ်က့န့ၣ် ကနၢၤတၢ်ဒုးကဲလီၤနီၤ. အဃိန့ၣ် ဒ်သိးလၢအဝဲဒၣ် ပှၤတဂၤတဂၤမ့ၢ်နီၤ နမၤစၢၤတၢ်န့ၣ် နအဲၣ်ဒိးလၢပှၤတဂၤန့ၣ် အတၢ်ဘျုးတၢ်ဖှိၣ်ကအိၣ်တမံၤမံၤလီၤ. အဃိသတးန့ၣ် အဲၣ်ဒိးဝဲဒၣ်လၢကမၤနၢၤတၢ်ဒုးစ့ၢ်ကီးအဖီခိၣ်န့ၣ်နီၤ ခဲကဲန့ၣ် ကတီၤဃာ်န့ၢ်ဝဲဒၣ် NATO ဟ့ၣ်လီၤဝဲဒၣ် Ukraine တၢ်စုတၢ်ကဝဲၤတကးဘၣ်န့ၣ် သိၣ်လိပၠးဝဲဒၣ် သိၣ်လိန့ၢ်ဝဲဒၣ် train ဝဲဒၣ်ဒီး Ukraine အသုးတဘျုးကထိညါ လၢအကက့ၤသူဝဲဒၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ် လၢက့ၤသူဝဲလၢအလီၢ်ဘၣ်ကျဲဘၣ်ဒီးကမၤနၢၤဝဲဒၣ်တၢ်ဒုးအဂီၢ်န့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ်နီၤ ခဲန့ၣ် Russia က့ၤခးတပျုာ်ထီၣ်ကဒီးတၢ်လံ ဒီးခးတပျုာ်တၢ်ဒ်အဖီခိၣ်န့ၣ် ပှၤသံပှၤဘၣ်ဒိအါထီၣ်အဖီခိၣ်န့ၣ်နီၤ Zelensky နီၤ Ukraine ကီၢ်ခိၣ်တဲလီၤတၢ် တဲလီၤဝဲဒၣ်လၢ Russia တၢ်အီၣ်တၢ်သီသ့ၣ်တဖၣ်အံၤန့ၣ်နီၤ FBI သ့ၣ်တဖၣ်ကထၢဖှိၣ်ဝဲဒၣ်တၢ်အုၣ်ကီၤသး ဒီးခဲကဒီးတၢ်ကလိၤဘၢလိာ်ကွၢ်ဝဲဒၣ် Putin နီၤ လၢကဘၣ်ဟံးဝဲဒၣ်မူဒါ ဘၣ်ဃးလၢတၢ်မၤသံမၤဝီဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ်လီၤ. ဒီးစးထီၣ်လၢတၢ်ဒုးအလါ 10 ဘျဲၣ် 14 15 လါအံၤန့ၣ် တဲဝဲဒၣ် ပှၤထံဖိကီၢ်ဖိလၢအသံန့ၣ်နီၤ ထံဖိကီၢ်ဖိလီၤနီၤ သုးတပၣ်ဒံးဘၣ်န့ၣ် ထဲလၢထံဖိကီၢ်ဖိပၣ်ဒီးဖိဒံဖိသၣ်ဒီးသးပှၢ်န့ၣ် 6000 ဘျဲၣ်နီၤ Ukraine န့ၣ် 6000 ဘျဲၣ် ဒီးအဘၣ်ဒိန့ၣ်အိၣ်ဝဲဒၣ် 10000 ဘျဲၣ်န့ၣ်လီၤ. န့ၣ် သုးတပၣ်ဒံးဘၣ်ဒ်သိးထံဖိကီၢ်ဖိလီၤပတဲနီၤ အဃိသတးန့ၣ်နီၤ အဝဲဒၣ်တၢ်ကဘၣ်ဟံးထီၣ်ဝဲဒၣ်အဂ့ၢ်အဝီန့ၣ်လီၤ. ဒီးဒ်သိးပတဲန့ၣ် ICC ဒုးထုးထီၣ်မီၤလံာ်လၢဟးလူၤဖီၣ် Putin န့ၣ် မ့ၢ်ဖီၣ်ဝဲဘၣ်တဘၣ် ဖီၣ်ဝဲချုးတချုး ပတသ့ၣ်ညါဘၣ်. ဒီးတၢ်ကဘၣ်ဟံးဝဲဒၣ်နီၤ ဟံးဝဲဒၣ်ခဲအံၤမ့ၢ်တသ့ဘၣ်နာ်က့ဒီး ကဟံးဝဲလၢလီၢ်ခံတဘျီတဘျီန့ၣ်အသးနီၤ. ဒီးဖဲလၢမဟါကအု Zelensky တဲဒၣ်ဒီး တရူးကီၢ်ခိၣ်ဝံၤအလီၢ်ခံနီၤ Xi Jinping အလီၢ်ခံန့ၣ် Justin Trudeau လၢအဝဲဒၣ် NATO အဝဲအခိၣ်တဂၤအံၤနီၤ ပလီၢ်ဆ့ၣ်နီၤတဂၤအံၤ အဝဲ ကတိၤစံးဘျုးစံးဖှိၣ်စ့ၢ်ကီးဒီးသးခုစၢၤစ့ၢ်ကီးဝဲဒၣ် Xi Jinping ဒီးအဝဲဒၣ် Ukraine လၢန့ၣ်တဲသကိးဝဲဒၣ်ဆိကတၢၢ်တဘျီစ့ၢ်ကီးန့ၣ်လီၤ. န့ၣ်တခါ ဒီး အဝဲခီဖျိသးလၢခဲခဲအံၤန့ၣ် Spring အဝဲတၢ်ဒုးတခါအံၤန့ၣ်နီၤ Ukraine န့ၣ် အိၣ်ကတီၤထီၣ်သးအဖီခိၣ်န့ၣ်နီၤ NATO န့ၣ် ဒ်သိးလၢအအၢၣ်လီၤဃာ်ဝဲဒၣ်လၢအကမၤစၢၤဝဲဒၣ် ဘၣ်မနုၤအဃိလဲၣ် တၢ်အိၣ်ဒီးတၢ်ဖျဲနီၤ ပှၤမၤတၢ်ခဲလၢာ်အိၣ်တၢ်ဖျဲ အဝဲသ့ၣ်လၢတၢ်ခူသူၣ်အိၣ်တၢ်ဖျဲန့ၣ်မ့ၢ်နီၤ ဖျဲ Ukraine န့ၣ် အဲၣ်ဒိးက့ၤထီၣ်က့ၤတၢ်လီၢ်တၢ်ကျဲ အဲၣ်ဒိးက့ၤဟံးတၢ်လီၢ်တၢ်ကျဲအဃိန့ၣ် လိၣ်ဘၣ်တၢ်မနုၤ လိၣ်ဘၣ်တၢ်မတၤမတၤသ့ၣ်တဖၣ်န့ၣ် အဝဲဒၣ် list လီၤဃာ်ဝဲဒီး အဝဲဒၣ် NATO န့ၣ်အၢၣ်လီၤနီၤ NATO အၢၣ်လီၤဖီခိၣ်န့ၣ်နီၤ အဝဲဒၣ် ဆၢကတီၢ်ဘၣ်လံခဲအံၤ ဆၢကတီၢ်ဘၣ်လံအဃိန့ၣ် 98% Al Jazeera တၢ်ကစီၣ်ပာ်ဖျါဝဲဒၣ်လၢ 98%န့ၣ် NATO န့ၣ် ဆှၢန့ၢ်ဝဲဒၣ် အဝဲ Ukraine အတၢ်စုတၢ်ကဝဲၤန့ၣ်လီၤ. တၢ်စုတၢ်ကဝဲၤဒုးကအိၣ်ဝဲဒၣ်တဘျုးမံၤနီၤ ကယဲၢ်မ့ၢ်တၢ်လိၣ်ဝဲဒၣ်လၢတၢ်ဒုးပူၤကျိ ကျိဖုၣ်ကျိဖိ မီထး မ့ၢ်ဆံးကၤ cover မ့ၢ်ခိၣ်ဖျီၣ်ခီၣ်ဖံးဘူး ကယဲၢ်မ့ၢ်လၢသုးအတၢ်လိၣ်သ့ၣ်တဖၣ်န့ၣ် ပာ်လၢကၠီလီၤ. ဘၣ်ဒီးတၢ်လၢအဒိၣ်ကတၢၢ်ဒ်သိးပနၢ်ဟူဘၣ်န့ၣ်နီၤ အဝဲဒၣ် helicopter တပၤက့နီၤ ဘၣ်ဒီးအဝဲကါ tank နီၤ ကါ tank န့ၣ် ကါ tank န့ၣ် အခိၣ်230နီၤ ကါ tank အခိၣ်230 မ့မ့ၢ်လၢကါလၢအကိးဝဲဒၣ်ကါသုးပကိးဝဲဒၣ်လၢ armor vehicle ကါသုးအဒ်သိးကါ tank နာ်က့ အဘ့ယီၤဒုးတမ့ၢ်လၢပျံၤထးဘၣ် အဘ့လၢအဘ့ဖးဒိၣ်ဒ်သိးပၣ်ရံးယါန့ၣ်လီၤမ့ၢ်နီၤ ကိးတဘၣ်ဘၣ် တဲပၠးန့ၢ်လီၤသးကဲန့ၣ်လီၤ. ကါသုးတခါန့ၣ်န့ၣ် အဝဲဒၣ်အခိၣ်1550ခိၣ်န့ၣ်လီၤ. ဒီးအဂုၤအဂၤန့ၣ် အိၣ်ဝဲဒၣ်ဒီဒူၣ်ဒီထၢစ့ၢ်ကီးန့ၣ်လီၤ. ဒီးဒ်သိးပတဲန့ၣ် မ့မ့ၢ်လၢ Poland ဒီး Czech Republic ဒီးန့ၣ် ဆှၢန့ၢ်ဝဲဒၣ်ကဘီယူၤ MiG-29 လၢ Soviet တ့ထီၣ်ဝဲဒၣ်အစိၤလၢညါန့ၣ် နာ်က့တစိဘၣ်နီၤ သူဝဲဒၣ်သ့ ဒီးတၢ်ဂုၤတၢ်ဂၤန့ၣ် အိၣ်ဝဲဒၣ်ဒီဒူၣ်န့ၣ်လီၤ. အဃိသတးန့ၣ် Putin နာ်က့န့ၣ် မၤဟူးမၤဂဲၤထီၣ်အသး ဒီးမၤဟူးမၤဂဲၤထီၣ်အသးဒီးမၤဆိၣ်ထီၣ်သုးမၤအါထီၣ်သုးကိးမုၢ်နံၤ ဒီး NATO န့ၣ် ဒ်သိးပတဲလီၤ အတၢ်မၤစၢၤတဝီညါန့ၣ် မ့ၢ်ဝဲဒၣ်တၢ်မၤစၢၤလၢ အအါကတၢၢ်လီၤ မ့ၢ်တဲန့ၣ်နီၤ လၢအပူၤန့ၣ်ဆှၢဝဲစဲးပြဲး စဲးပြဲး ဘၣ်ဆၣ်သနာ်က့အၢၣ်လီၤဝဲဒၣ်လၢကဟ့ၣ်တၢ်မနုၤနုၤခဲခဲန့ၣ် 98%လီၤနီၤ အတၢ်အိၣ်တၢ်2%ဒံး 98%စိဒီးအိၣ်ဒၣ်2%ဒံး ကမၤဝဲဆံးလဲၣ်တသ့ၣ်ညါဘၣ်တၢ်2%န့ၣ် ဒီးအဝဲ အဲၣ်ဒိးဝဲဒၣ်လၢ Ukraine န့ၣ် ကဘၣ်နၢၤဝဲဒၣ်တၢ်ဒုးလီၤနီၤ ကဘၣ်နၢၤဝဲဒၣ်တၢ်ဒုးလီၤ ဒီး အဝဲ လၢတၢ်န့ၣ်အဃိန့ၣ် ဘၣ်ဆၣ်သနာ်က့နီၤ NATO တဲဝဲဒၣ်လၢ ပ confirm ဒ်သိးလၢ ပကတဲအီၤလၢ 100% ပကနာ်အီၣ်ဆိအီၤလၢ Ukraine န့ၣ် ကနၢၤတၢ်ဒုးအီၤန့ၣ် ပတဲတဘူၣ်က့ဘၣ် နာ်က့န့ၣ် မၤစၢၤဝဲဒၣ်ဒ်သိးလၢ Ukraine န့ၣ် ကဘၣ်နၢၤဝဲဒၣ်တၢ်ဒုးန့ၣ်လီၤ. တဲဝဲဒၣ်ဒ်န့ၣ်န့ၣ် တၢ်ဒီသိၣ်ဒီမှံၤမ့ၢ်နီၤ ကဘၣ်တဲဝဲဒ်န့ၣ်လီၤ. ဒီးမ့မ့ၢ်လၢ Zelensky အီၤတဲဝဲဒၣ် တၢ်လၢတၢ်ဒုးကဝံၤ တၢ်ဒုးကနၢၤအဂီၢ်န့ၣ် အိၣ်ဒၣ်လၢပှၤကဘၣ်မၤစၢၤဝဲတၢ်စုတၢ်ကဝဲၤ မ့ၢ်နၢၤ မ့ၢ်ချုးတၢ်ခံ မ့ၢ်ဂ့ၤနီၤ ခီပညီတၢ်လၢပလိၣ်ဘၣ်န့ၣ်ဃ့ပှၤ ဒီးအါန့ၢ်န့ၣ်ဒီးအဝဲ ဘၣ် sanction အါထီၣ်ဝဲဒၣ် Russia နီၤ ကဘၣ် ban အါထီၣ်ဝဲဒၣ် Russia န့ၣ်လီၤ. အဝဲန့ၣ်မးဒီးတၢ်ဒုးန့ၣ်ကဝံၤလီၤ. Zelensky တဲဝဲဒၣ်ဒ်န့ၣ်ဒီးပနၢ်ပၢၢ်လီၤနီၤ ခီပညီ အတၢ်န့ၣ်ရှဲလံ အတၢ်န့ၣ်ဖျါလံမ့ၢ်နီၤ တၢ်ဒုးန့ၣ်အတဝံၤလၢကၠီၤနီၢ်ခိၣ်ဘၣ် ဒ်သိးပတဲန့ၣ် ဘၣ်ဃးလၢကၠီၤနီၢ်ခိၣ်န့ၣ်ဂီၢ်ဒုဒီး လီၤဂာ်တၢ်မုၢ်လၢ်တပီၢ်အိၣ်အါဘၣ်နီၤ အဃိန့ၣ် ခဲတၢ်ဒုးန့ၣ်မ့ၢ်ကတၢၢ်န့ၣ်ကတၢၢ်လီၤလၢ တၢ်ဂ့ၢ်ခံထံၣ်နီၤ တဲဝဲဒၣ် sanction အါထီၣ်ဝဲဒၣ် Russia ဟ့ၣ်အါထီၣ်ပှၤတၢ်စုတၢ်ကဝဲၤ ဟ့ၣ်ပှၤမ့ၢ်အါ ဟ့ၣ်ပှၤမ့ၢ်နၢၤ ဟ့ၣ်ပှၤမ့ၢ်ဂ့ၤ ဒီးကဘီတၢၢ်ကဘီယူၤန့ၣ် ပှၤဟ့ၣ်ဒီးပှၤဟ့ၣ်လဲၤလိၤဒ်သိးယတဲန့ၣ်နီၤ အဃ့တၢ်ဂၤနာ်က့ဘၣ်ဒီး ယဆိကမိၣ်အဃ့တၢ်ယၤအါနၢ်ဝဲက့ၤနာ်က့အမၤဝဲတဘၣ်အံၤဘၣ်နီၤ တၢ်တၢ်လိၤက့ၤ ဒီးလၢပှၤမၤစၢၤတၢ်တဒူၣ်န့ၣ်ဒီး အဲၣ်ဒိးလၢပှၤကနၢၤတၢ်ဒုးအဃိန့ၣ် ကဘၣ်မၤစၢၤ ဒီးအဝဲဒၣ် NATO န့ၣ် တဲဝဲဒၣ်လၢ ကဆဲးမၤစၢၤဒံးဝဲဒၣ်ဆူမဲာ်ညါတဘျုးနံၣ်န့ၣ်မ့ၢ် ဒ်သိးယတဲလၢအပူၤကွံာ်ထီဘိလီၤ တၢ်ဒုးမ့ၢ်ဝံၤဒၣ်လဲာ်န့ၣ် ကဘၣ်မၤစၢၤဝဲဒံး ကဘၣ်ဘှီထီၣ်က့ၤအခူအဝ့ၢ်မနုၤမတၤတၢ်ဂီၤဂီၤသ့ၣ်တဖၣ်န့ၣ်မ့ၢ်နီၤ ဒီဒူၣ်ဒီထၢန့ၣ်လီၤ. အဝဲန့ၣ်ပနၢ်ဟူဘၣ်လၢတၢ်ကစီၣ်ပာ်ဖျါဝဲဒၣ်တဟါညါအံၤနီၤ အဃိန့ၣ် NATO တၢ်စုတၢ်ကဝဲၤဖးဒိၣ်ဖးတုၤလီၤဝဲဒၣ်လံန့ၣ်လီၤ. အတိာ်အယၤ က့ဒံးအကကွဲၢ်တဘျုးကထိဘျုးကယၤနီၤ အန့ၣ်တခါ ဒီးအဝဲနကထံၣ်ဝဲဒၣ်ဖဲဖဲအံၤနီၤ ဒီပုၢ်ဝဲၢ်ဖဲဖဲအံၤ နကထံၣ်ဝဲဒၣ်ကါထဲးကါသုးဟးဝ့ၤဝီၤဝဲဒၣ်လၢ Moscow နီၤ အဝဲကဲဝဲဒၣ် Russia ဝ့ၢ်ခိၣ် Moscow န့ၣ် တၢ်လၢ Moscow န့ၣ် ဃံလၤဂ့ၤမး tourist လဲၤဟးဝဲဒၣ်ဆူၣ်မးနီၤ နာ်က့ပှၤခဲဘျီအဝဲယကွၢ်လီၤဂာ် အ restrict ညီညီသးကဲကဲနီၤနီၤ ဘၣ်မနုၤအဃိလဲၣ်နီၤ ဖဲကိးနံၤဒဲးဖဲ လၢ April 28 သီန့ၣ်နီၤ ကိးနံၤဒဲးလၢ April 28 သီန့ၣ် ကဲဝဲဒၣ် Russia Victory Day နီၤ မ့ၢ်ဝဲဒၣ်တၢ်မၤနၢၤအမုၢ်နံၤလၢ ညါ Hitler အစိၤနီၤ ဒီပုၢ်ဝဲၢ် Hitler အစိၤန့ၣ် လၢညါ Hitler အစိၤ Germany န့ၣ် အဝဲအၢမးနီၤ အၢ Hitler အၢထဲလဲၣ်န့ၣ် ဟီဒီးပတတဲလၢအဂ့ၢ်အကျိၤလၢၤဘၣ် ပှၤအါတက့ၢ်ပသ့ၣ်ညါလီၤနီၤ ပတတဲလၢၤလၢအဂ့ၢ်လၢၤဘၣ် အစိၤဖဲန့ၣ်ဟီဒီး ဘၣ်မနုၤဃိလဲၣ်ဖဲန့ၣ် Russia မၤနၢၤတၢ်ဒုးမ့ၢ်နီၤ Russia မၤနၢၤတၢ်ဒုးဒီးပာ်ဝဲဒၣ်လၢအတၢ်မၤနၢၤအမုၢ်နံၤမ့ၢ်နီၤ ဘၣ်ယၤ Russia တဒူၣ်အတၢ်မၤနၢၤမုၢ်နံၤအါမးနီၤ ယတဲတၢ်ကစီၣ်အံၤ ဘၣ်ယၤယတဲ မၤဒုးမၤက့ၤ Russia မၤဒီးတၢ်မုၢ်နံၤတခါလံ မၤဒုးမၤက့ၤ Russia မၤဒီးတၢ်မုၢ်နံၤတခါလံ ဘၣ်ဒီးအကနၢၤတၢ်ဒုး တဘျုးခါတဘျုးတီၤညါနီၤ လၢဟီၣ်ခိၣ်တဘ့ၣ်အချၢအပူၤကွံာ်နံၣ် 20 30 40 န့ၣ် ဆိကမိၣ်နီၤ အဝဲန့ၣ်မၤဒီးဝဲဒၣ်တၢ်မၤနၢၤအသီတခါဒီးမၤ ခီပညီ မၤပာ်ဖျါထီၣ်ဝဲဒၣ်မ့ၢ်နီၤ မၤတၢ်မၤနၢၤမုၢ်နံၤဒီး celebrate ယဲန့ၣ်ဒီး အကါသုးသ့ၣ်မနုၤသ့ၣ်ဟးဝ့ၤဝီၤဒီး အဝဲဟးဆှၣ်ကွၢ်တၢ်မနုၤမတၤမ့ၢ်နီၤ အဃိန့ၣ်လၢ NATO တခီပၤန့ၣ် ကွၢ်ဟုၣ်ဝဲဒၣ်စ့ၢ်ကီးနီၤ ပမၤစၢၤဝဲဒၣ် Ukraine လံ လၢအဝဲဒၣ် Russia တခီပၤနာ်က့န့ၣ် ဂုာ်ကျဲးစၢးဟူးဂဲၤဝဲဒၣ်လဲၤလူၤလီၤနီၤ. ဘၣ်ဆၣ်သနာ်က့န့ၣ် အဝဲဒၣ် Russia န့ၣ် အတၢ်ဂံၢ်စၢ်အိၣ်ဝဲဒၣ်တခါလၢ အ drone နီၤ, တဲဝဲဒၣ်အ drone န့ၣ် Russia န့ၣ် အ drone အတ့ထီၣ် drone နာ်က့န့ၣ် အ drone န့ၣ် အဝဲတဂ့ၤဘၣ် မ့ၢ်တဲန့ၣ်နီၤ အ quality တထီၣ်ဘးဘၣ် အဝဲသူအီၤဝဲတသ့ဘၣ်. အဃိန့ၣ် အဘၣ်လဲၤပှ့ၤဝဲဒၣ် Iran အ drone ဒီး အလီၢ်ကီပှ့ၤဝဲဒၣ်ပှၤ drone တဘျုးဂၤညါနီၤ အလီၢ်ကီတရူးအ drone ယ့ၣ် အဝဲဘၣ်ဆၣ်သနာ်က့တၢ်တရူးဟီဒုးတဆါန့ၢ်အီၤဘၣ်မ့ၢ်နီၤ. ဘၣ်မနုၤအဃိလဲၣ် တၢ်တရူးဟီဒုးဆါဝဲတသ့ဘၣ် ဆါတအဲၣ်ဘၣ် ပှၤကွၢ်ဟုၣ်အီၤ ဒ်သိးပတဲန့ၣ် တရူးန့ၣ် တအဲၣ်ဒိးမၤဘၣ်ဘျးသးယံၣ်ဘၣ်. ဒီးပှၤဆါန့ၢ်အီၤဒီး ပနၢ်ဟူဘၣ်အိၣ် Iran န့ၣ်မ့ၢ်ဧါ. ဒီးတၢ်လၢ Iran န့ၣ် drone န့ၣ်ဂ့ၤနီၤ. တၢ်လၢ Iran drone န့ၣ် တရူးမးလီၤကီတၢ်န့ၣ် တရူးအ drone န့ၣ်ဂ့ၤစ့ၢ်ကီးနီၤ. Drone တၢၤလီၤမ့ၣ်ပိၢ် drone တကးန့ၣ်မ့ၢ်နီၤ. တရူးန့ၣ် အတၢ်ဂ့ၤ ဘၣ်ဆၣ်န့ၣ် တရူးမးန့ၣ် လီၤကီ Iran ဒၣ်ဒံး. ဘၣ်ဆၣ်သနာ်က့န့ၣ် Iran န့ၣ် အ drone န့ၣ်ဂ့ၤဒိၣ်န့ၢ်ဒံးဝဲဒၣ်တရူးဒီး အဝဲဒၣ် Russia ဒံး ဒီးအပှ့ၤအီၤတဘၣ်ကဒီး တဲဝဲဒၣ် လၢတၢ်ဂ့ၢ်ကဲန့ၣ်အဃိန့ၣ်နီၤ အဝဲဒၣ် Putin န့ၣ် အဝဲအ drone တနၢၤတၢ်ဘၣ်နီၤ အဃိန့ၣ် ဒီးအဝဲဒၣ်အိၣ်ဒီးတၢ်ရဲၣ်တၢ်ကျဲၤလၢ ဆူမဲာ်ညါစှၤနံၣ်မ့ၢ်နီၤ ဆူမဲာ်ညါတအါနံၣ်ဘၣ်န့ၣ် ကမၤဂ့ၤထီၣ်က့ၤဝဲဒၣ်စ့ၢ်ကီးအ drone န့ၣ်လီၤ. ဒီးအတၢ် delay န့ၣ်လၢ drone တခါ ကိၣ်ညါအ drone တခါမ့ၢ်ဂ့ၤကဒီးဘျီဒီးဝံၤဖဲန့ၣ်လီၤနီၤ အဝဲန့ၣ်မၤသး အဝဲပာ်ဖျါထီၣ်ဝဲဒၣ်ဒီးပှၤ မ့ၢ်ဝဲတဲနဒုၣ်ဒါနၢ်ဟူဝဲဒၣ်လၢနတၢ်ဂံၢ်စၢ်ဖဲန့ၣ်တခါဒီး အလီၤစၢ်ယံၤနီၢ်ကီၢ်ဒီးဘၣ်တဲဖျါဘၣ်နာ်က့ အတဲဖျါဝဲဒၣ်မ့ၢ်နီၤ တဲဖျါဝဲဒၣ်အဃိ ကဘၣ်သးကဘၣ်မၤဂ့ၤထီၣ်ဝဲဒၣ်သး drone န့ၣ်လီၤ. အဝဲန့ၣ်တခါလၢ တၢ်ကစီၣ်ပနၢ်ဟူဘၣ်န့ၣ်လီၤ. ကၠီလံဧါ ဘီဒ်န့ၣ် ပကလဲၤဝဲဒၣ်ဆူတၢ်ကစီၣ်လၢအပိာ်ထွဲထီၣ်အခံ အတီတခါနီၤ. အအံၤတခါအံၤန့ၣ် ယမ့ၢ်တဲပှၤကတဲဒီး ယဟဲကၠီၤညါတၢ်စုတၢ်ကဝဲၤဒီး အဝဲကွၢ်ထီၣ်ဖဲနီၤ ကအီၣ်ဒိၣ်ထီၣ်တၢ်ဂီၤမူစဲး အခါရ့ဒိၣ်မ့ၢ်နီၤ. အအံၤန့ၣ် သုကထံၣ်ဝဲဒၣ် ကဘီထံလာ်ဒီးလံနီၤ တဝဲ တဟါညါပာ်ကဒီးကဘီထံလာ်လံ. ကဘီထံလာ်ဟဲလၢအသီတခါဒီးနီၤ တမ့ၢ်မဟါခါဘၣ်. သုဆိကမိၣ်ဒီးတခါလီၢ်လီၢ်ဒီးသုကစံၣ်ဒီး အအံၤန့ၣ် ကိးဝဲဒၣ်မံၤလၢ Orca နီၤ SLUUV နီၤ. ဘျီဒ်န့ၣ် အိၣ်ဝဲဒၣ်ဒီးအ body ကးတဘ့ၣ်န့ၣ် ကိးဝဲဒၣ်လၢ MK11SDV အမဲရကၤတၢ်နီၤ. ပှၤအမဲရကၤန့ၣ်က့ ထံဆးအံၤလီၤ. အမဲရကၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ ကတ့ထီၣ်ကဒီးဝဲဒၣ်ကဘီထံလာ်အသီကဒီး အတၢ်လီၢ်လံၤတရၢဒီးခီဟ့ၣ်လီၤပှၤညီနီၤ. အဝဲအသီဒုး ကစၢ်သူဝဲ ကန့ၣ်မ့ၢ်နီၤ. အဝဲ တ့ထီၣ်ဒီးကဘီထံလာ်အသီတခါမံၤမ့ၢ်ဒ်သိးပတဲန့ၣ်နီၤ အဖးဒိၣ်တဘ့ၣ်အဆံးတဘ့ၣ် အခါအံၤလီၤဆီ မၤတၢ်မူဒါလီၤဆီနီၤ အသူဝဲဒၣ် nuclear အဂ့ၢ်ကလီၤနီၤ အသူဝဲဒၣ် nuclear အဂ့ၢ်စ့ၢ်ကီးန့ၣ်လီၤ. နာ်က့န့ၣ် ကဘီထံလာ်တခါအံၤ ပှၤကညီတနီၤဘၣ် တဲဝဲဒၣ် အဝဲဒၣ်ပှၤ control ဝဲဒၣ်ဒီး remote လီၤ. ဘျီအိၣ်ဝဲဒၣ်ဒီးအ body ကးတဘ့ၣ်လၢ MK တဘ့ၣ်န့ၣ် ဟးကး special တဲဝဲဒၣ်အတၢ်ပညိၣ်န့ၣ်လၢကတ့ထီၣ်ဝဲဒၣ်ကဘီထံလာ်တခါအံၤန့ၣ်နီၤ မ့ၢ်ဝဲဒၣ်လိၤလိၤဆူအက spy ဝဲဒၣ်တရူးန့ၣ်လီၤနီၤ ကကွၢ်ဟုၣ်ဝဲဒၣ် အဝဲဒၣ်တရူးအခီၣ်ခါ ဘၣ်မနုၤအဃိလဲၣ် ပကတဲတ့ၢ်မးလၢတၢ်ဒုးလၢထံလာ် တၢ်ဒုးအိၣ်ဝဲဒၣ်လၢအဝဲသ့ၣ်လဲၤလၢလါပူၤန့ၣ် ခဲအံၤတရူးလၢလဲၤက့ၤ NASA နီၤ အဝဲဒၣ်မ့ၢ် SpaceX နၤလဲၤယၤလဲၤလဲၤ အခဲကအုန့ၣ် ခဲဟီၣ်ခိၣ်တဖျၢၣ်န့ၣ် အဲၣ်ဒိးပၢပၢခဲခဲန့ၣ် အခဲန့ၣ် အဝဲသ့ၣ်လဲၤထီၣ်ဒီးလၢလါပူၤန့ၣ်လီၤ ကီၢ်ကိးဘ့ၣ်ဒဲးလီၤ လဲၤဃုသ့ၣ်ညါလါန့ၣ် ဟဲကီးကလဲၤအ့ၣ်လိာ်ဒီးသးလၢလါပူၤဒီး နာ်က့ပတတဲဒံးဘၣ်ဟဲကအုန့ၣ် တၢ်တခါန့ၣ် ပကတဲလီၢ်ခံကဲး ခဲခဲပတဲကဒီးလၢထံလာ်နီၤ လၢပီၣ်လဲၣ်ဖီလာ်ကဒီး တဲဝဲဒၣ်တၢ်ဒုးလၢထံလာ်န့ၣ် အဘၣ်ယိၣ်အိၣ် အလီၤဘၣ်ယိၣ်အိၣ် ဒ်သိးလၢတၢ်ဒုးလၢခိန့ၣ် နတၢ်ဟူးတၢ်ဂဲၤသ့ၣ် စဲးထၢလါသ့ၣ်မနုၤသ့ၣ်ဖီၣ်ဘၣ်ယၤ မ့မ့ၢ်လၢပီၣ်လဲၣ်ဖီလာ်ကဘီထံလာ်တၢ်မၤတရၢန့ၣ် နတသ့ၣ်ညါအီၤကြီကြီဘၣ် နတသ့ၣ်ညါညီညီဘၣ်မ့ၢ်နီၤ အဃိသတးန့ၣ်နီၤ ဘၣ်ပျဲလီၤစ့ၢ်ကီးဝဲဒၣ်အ body ကးလၢပီၣ်လဲၣ်ဖီလာ်လၢထံလာ်န့ၣ် မ့ၢ်အဂ့ၢ်ဒ်လဲၣ် တရူးဒီး Taiwan န့ၣ် အတဘၣ်လိာ်သးဘၣ်နီၤ Taiwan ဟီဒ်န့ၣ် အသရၣ်လၢအမဲရကၤ အဃိသတးန့ၣ် အမဲရကၤကဘၣ်ဒီသဒၢလီၤ တၢ်တရၢဟီဒ်န့ၣ် Taiwan တၢ်တအိၣ်ဘၣ် ဒီးလၢပီၣ်လဲၣ်အဖီလာ်န့ၣ်နီၤ တဲဝဲဒၣ်လၢပီၣ်လဲၣ်အဖီလာ်န့ၣ် Taiwan အကီၢ်ပီၣ်လဲၣ်ဖီလာ်န့ၣ်မ့ၢ် အိၣ်ဝဲဒၣ်ဒီး cable မ့ၢ်နီၤ cable ဒ်သိးလၢမ့ၣ်အူပျံၤတၢ်ပျံၤ တၢ်ဆဲးကျိးအပျံၤသ့ၣ် ပဒိၣ် တၢ်ဖံးတၢ်မၤအပျံၤမ့ၣ်အူပျံၤတရၢန့ၣ်မ့ၢ် အိၣ်ဒီဒူၣ်ဒီထၢ အဃိန့ၣ် ဘၣ်ယိၣ်ဝဲဒၣ်လၢအဝဲတရူးန့ၣ် မ့ၢ်တလဲၤ မ့ၢ်တဒုးဝဲဒၣ် Taiwan လၢတၢ်ဖီခိၣ် လၢဟီၣ်ခိၣ်လိၤဘၣ်ဒီး ခီပညီကလဲၤဒုးကလဲၤမၤဟးဂီၤဘၣ်ဖုးဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လၢထံလာ်မ့ၢ်နီၤ တဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်တၢ်လၢအရ့ဒိၣ်မးနီၤ ခီပညီအဝဲမ့ၢ်ဟးဂီၤဘျီဒ်န့ၣ် ဟးဂီၤလၢကၠီလီၤ တဲဝဲန့ၣ်အဃိန့ၣ် အလီၤဘၣ်ယိၣ်မ့ၢ် အလီၤဘၣ်ယိၣ်တၢ်ကဲန့ၣ်အဃိန့ၣ် တဲဝဲဒၣ် ကတ့ထီၣ်ဝဲဒၣ်ကဘီထံလာ်တဘ့ၣ်လၢအကိးဝဲဒၣ်မံၤမုၢ်ကအုမတၤဒ်လဲၣ် Orca ခါန့ၣ်နီၤ လၢကကွၢ်ဟုၣ်ကဟးဆှၣ်ကွၢ်တၢ်လၢပီၣ်လဲၣ်ထံဖီလာ်န့ၣ် လိၤလိၤလၢတရူးအတၢ်လီၤနီၤ ခီပညီအဝဲတဟးကွၢ်ကၠူၣ်ပှၤဂၤ ကကွၢ်ကၠူၣ်လၢတရူးလိၤလိၤလီၤ ဒ်သိးပတဲန့ၣ်နီၤ အဝဲအိၣ်ဝဲဒၣ်ဒီးအဖိဆံးတဘ့ၣ်ကဟးဂၤအီၤ ကဟးဂၤအီၤဒီး အဝဲကလဲၤတၢ်တဆီတဆီတဆီ ဟးဆှၣ်တၢ်န့ၣ်လီၤ ဒ်သိးလၢအဒုၣ်အဒါဆူ အဝဲထံဖီလာ် Taiwan သ့ၣ်တဖၣ်န့ၣ် သုတၢ်တဟဲထဲးအီၤ သုတၢ်ဟဲဒုးအီၤလၢထံလာ်တဂ့ၤအဂီၢ်န့ၣ်လီၤ. တဲဝဲဒၣ်ဒ်န့ၣ် အဝဲန့ၣ် အတဲဝဲရှဲရှဲလီၤနီၤ တတဲခူသူၣ်တဲခူလံၤဝဲဒၣ်လၢကဘီတဘ့ၣ်န့ၣ် တ့ထီၣ်လၢမနုၤမတၤမနီၤ တဲဝဲဒၣ် တ့ထီၣ်ကဘီထံလာ်တဘ့ၣ်န့ၣ် လၢကလဲၤကွၢ်ကၠူၣ်ဝဲဒၣ်တရူးဂီၢ်ဂီၢ်န့ၣ် အဂီၢ်လိၤလိၤန့ၣ်လီၤ. ဒီးအလီၢ်လံၤဟီဒုး အတၢ်တဂ့ၤအါလၢၤဘၣ်တဲဝဲဒၣ်နီၤ အဃိန့ၣ် ကဘၣ်တ့ထီၣ်လၢအသီသီ technology ပီၢ်ထီၣ်လၢအသီသီမ့ၢ်နီၤ ဒ်သိးပတဲန့ၣ် အဝဲအံၤနီၤ အဃိန့ၣ် မ့ၢ်တရူးကပှံၢ်ထီၣ်ဒီးတၢ်န့ၣ်လီၤတံၢ်လံနီၤ အဝဲမၤဝဲဒၣ်က့တခါဒီး အဝဲတရူးနာ်က့ဒီးကပျဲလီၤတၢ်က့လီၤ အဃိန့ၣ်ဒီးအဝဲတၢ်ဒုးန့ၣ် တမ့ၢ်ထဲဟီၣ်ခိၣ်လိၤဘၣ်နီၤ ဟီၣ်ခိၣ်လိၤဖဲန့ၣ် လၢထံဖီလာ်ဖဲန့ၣ် ခဲခဲန့ၣ် ဒ်သိးယတဲန့ၣ် တရူးအလဲၤထီၣ်လၢလါပူၤ အဝဲအမဲရကၤလဲၤထီၣ်လါပူၤ မ့ၢ် Sweden မ့ၢ်ဖဲလဲၣ်ဖဲလဲၣ် ပှၤလဲၤထီၣ်လါပူၤ ပှၤလဲၤဃုသ့ၣ်ညါလါဂ့ၢ်ကျိၤဒီဒူၣ်နီၤ ကလဲၤတ့ထီၣ်ခူအဝ့ၢ်မး ခဲကနံၣ် ကလဲၤအ့ၣ်လိာ်ဒီးအသးလၢလါပူၤလီၤနီၤ ကတဲဒၣ်ဝဲနလဲၤဆိယလဲၤဆိ နတၢ်လီၢ်ယတၢ်လီၢ်နီၤ နာ်က့လါတဖျၢၣ်ဒီးဖးဒိၣ်က့ လါတဖျၢၣ်ဖးဒိၣ်က့ညါဒီး ကအိၣ်ကအိၣ်ကအိၣ်ကိးဝဲဂၤက့ၢ်ဂၤက့ၢ်ယၢ်သ့နီၤ တဘၣ်ဘၣ်နီၤ ဘျီဒုန့ၣ် ပကလဲၤဝဲဒၣ်ဆူ ပကလဲၤဒၣ်ဆူတၢ်ဂ့ၢ်လၢအသီတခါနီၤ အကတၢၢ်တခါလၢဘၣ်ဃးဝဲဒၣ်ဒီး Sudan နီၤ ဒီပုၢ်ဝဲၢ် ပကတဲလိာ်သး Sudan တကဲးနီၤ အဝဲ Sudan နာ်က့ မ့ၢ်တၢ်လၢအရ့ဒိၣ်စ့ၢ်ကီး ပကတဲန့ၢ်လိာ်သးလီၤ. ဘၣ်မနုၤအဃိလဲၣ် ကီၢ် Sudan န့ၣ် တဘျုးသီလံခံနွံလံနီၤ ခးလီၤအသး အဝဲန့ၣ်ထံလီၢ်ကီၢ်ပူၤတၢ်ဒုးသုး အဝဲဒၣ်ထံလီၢ်ကီၢ်ပူၤတၢ်ဒုးဒီးသုး RSF ဒီးအဝဲ Sudan ပဒိၣ်သုးန့ၣ်နီၤ မဟါက27သီ အဝဲ ပတုာ်တၢ်ခး ခဲခဲအံၤန့ၣ် အမဲရကၤမ့ၢ်ဂ့ၤ ထံဂုၤကီၢ်ဂၤမ့ၢ်ဂ့ၤ ဃ့အါထီၣ်ဒီးဝဲဒၣ် အဝဲသ့ၣ်ကမၤဝဲဒၣ် ceasefire အသီသၢသီကဒီး ဒီးဖဲန့ၣ်အၢၣ်လီၤဝဲဒၣ် ပှၤခံဖုအၢၣ်လီၤဝဲဒၣ် အဃိန့ၣ် ကဆဲးမၤအါထီၣ်ကဒီးဝဲဒၣ်တၢ်ပတုာ်တၢ်ခး ceasefire န့ၣ် သၢသီမ့ၢ်နီၤ 72နၣ်ရံၣ် စးထီၣ်ဝဲဒၣ်မုၢ်ယဲၢ်နံၤ မုၢ်ဃုနံၤ အိၣ်ဘှံးနံၤတုၤလၢအိၣ်ဘှံးနံၤန့ၣ်လီၤ. မ့ၢ်ဒ်သိးလၢပှၤကီၢ်တဘ့ၣ်ဂ့ၤတဘ့ၣ်ဂ့ၤ ကလဲၤဟံးက့ၤဝဲဒၣ်အပှၤ ကလဲၤဟံးက့ၤဝဲဒၣ်အထံဖိကီၢ်ဖိအဂီၢ်န့ၣ်လီၤ. တၢ်လၢကီၢ် Sudan န့ၣ် အမဲရကၤထံဖိကီၢ်ဖိလၢအအိၣ်ဝဲဒၣ်ဖဲန့ၣ် အဂၤတကလးဘျဲၣ်ညါ ပှၤတနီၤနီၤန့ၣ် အဟိဝဲဒၣ် အဖီၣ်ဝဲဒၣ် အဖီၣ်ဝဲဒၣ်ကဘီ sorry အဖီၣ်ဝဲဒၣ်ယဲ passport အဖီၣ်ဝဲဒၣ် citizen ခံခါမ့ၢ်နီၤ အကဲဝဲဒၣ်အမဲရကၤက့ အကဲဝဲဒၣ် Sudan က့ အဃိသတးန့ၣ်ဒီး အဝဲတၢ်ဃုကျဲမ့ၢ်ယိၤ မ့ၢ်မတၤမတၤနီၤ ပကယဲၢ်မ့ၢ် ပှၤထံဖိကီၢ်ဖိသ့ၣ်တဖၣ်န့ၣ် အဝဲတၢ်လဲၤဟံးက့ၤအီၤဒီး အဝဲဒၣ်သၢသီန့ၣ်တအီၣ်ဘၣ် တၢ်မၤအါထီၣ်က့ၤဝဲဒၣ်သၢသီန့ၣ်လီၤ. ဒီးဖဲန့ၣ်ထံဖိကီၢ်ဖိအိၣ်ဝဲဒၣ်တနီၤ တဲဝဲဒၣ်လၢအဝဲသ့ၣ်အၢၣ်လီၤနာ်က့ဝဲဒၣ်လၢ ceasefire နာ်က့န့ၣ် တၢ်လီၢ်တနီၤန့ၣ်ခးလီၤသးဆူၣ်မးဒ်လီၤ. အဝဲဒၣ်ကယဲၢ်မ့ၢ်ထံကီၢ်လၢအိၣ်ဘူးဝဲဒၣ် Sudan သ့ၣ်တဖၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ်နီၤ အဝဲဒၣ် ဘၣ်ကွၢ်ဆၢၣ်မဲာ်ဒၣ် ဘၣ်ကရီက့ၤလၢ ကစၢ်ဟံၣ်ကစၢ်ဃီနီၤ က့ၤဒၣ်ဖဲညါန့ၣ် အဝဲဒၣ်တညီဘၣ် ဒ်သိးပတဲန့ၣ် ဟးထီၣ်ဝဲဒၣ်လၢဝ့ၢ်ခါထူန့ၣ် ဒ်သိးပတဲန့ၣ် ကဘီယူၤလ့လိၤတသ့လၢၤဘၣ် တူရကံကဘီယူၤမး အလဲၤကၠီၣ်လီၤန့ၣ် အမ့ၢ်တလဲၤကၠီၣ်စးလၢဝ့ၢ်ခါထူဘၣ်နီၤ အလဲၤကၠီၣ်လီၤန့ၣ်စးလၢဝ့ၢ်အချၢလီၤန့ၣ် အဝဲတူရကံအကဘီယူၤလၢကလဲၤဟံးက့ၤဝဲဒၣ်အပှၤသ့ၣ်မနုၤသ့ၣ်န့ၣ် ပှၤခးပူၣ် ပှၤခးထူၣ်ဖျိကဒီးအကဘီယူၤမ့ၢ်နီၤ ပှၤခးထူၣ်ဖျိကဒီးကဘီယူၤဒီးဖဲန့ၣ်ဒီး အဝဲ ပြဿနာ ထီၣ်ကဒီး တူရကံဒုးတဲဝဲဒၣ်လၢသုကဘၣ်ဟံးထီၣ်ဝဲဒၣ်မူဒါတခါအံၤလီၤတံၢ်လီၤဆဲးန့ၣ်လီၤနီၤ ကဘီယူၤသိဒၢထူၣ်ဖျိ ကဘီယူၤဒံဆ့ထူၣ်ဖျိယူၤတသ့လၢၤဘၣ် စဲးမတၤဟးဂူာ်ဟးဂီၤ ဒီးဖဲဖဲန့ၣ် တၢ်ခံဖုန့ၣ် ဆီၣ်လီၤအသးလၢ RSF တဲဝဲဒၣ်လၢ Sudan အသုး လၢ Sudan တဖုတဲဝဲဒၣ်လၢနတဖုသုး ဘၣ်ဆၣ်သနာ်က့နီၤ တၢ်ကဘၣ်က့ၤသမံသမိးလီၤတံၢ်ကျိချံလၢအလဲၤ ဘၣ်ဝဲဒၣ်ကဘီယူၤန့ၣ် မ့ၢ်မတၤအကျိချံန့ၣ်လီၤ. နာ်က့ခဲကဲအီၤဒုး တအၢၣ်လီၤတူၢ်လိာ်ဝဲနီတဂၤဘၣ် ဆီၣ်လီၤသးယၢ်ဃီယၢ်ဃီဘၣ်မနုၤအဃိလဲၣ် တၢ်ကမၣ်ဖးဒိၣ်ညါလၢတူရကံအကဘၣ် စူအဝဲသ့ၣ်ဒီး အဝဲသ့ၣ်ကဘၣ်ဟံးထီၣ်ဖီထီၣ်က့ၤမူဒါမ့ၢ်နီၤ ဒီးတၢ်လဲၤထုးထီၣ်က့ၤပှၤပှၤလၢကီၢ် Sudan သ့ၣ်တဖၣ်တညီဘၣ်ဒ်သိးပတဲန့ၣ် ဟးထီၣ်လၢ Sudan ကဘၣ်လဲၤဃီၤဝဲဒၣ် support မ့ၢ်နီၤ ပှၤကဘၣ်တီအီၤလၢကဘီ ပှၤကစးထီၣ်တီဝဲဒၣ်လၢ Sudan port ဖဲန့ၣ်လီၤ ကဝဲဒၣ်ကဘီသန့ၤ ခီဃီၤဝဲဒၣ်ဆူ Saudi Arabia ဘျီန့ၣ် ဝံၤမးန့ၣ် ပှၤလၢအဲၣ်ဒိးလဲၤဟံးက့ၤအထံဖိကီၢ်ဖိန့ၣ် ကဘၣ်လဲၤဆဲးဟံးက့ၤဝဲဒၣ်လၢ Saudi Arabia န့ၣ်လီၤန့ၣ် သုကွၢ်ဝဲဒၣ်ကဘီယူၤဘ့ၣ်န့ၣ်န့ၣ် အဝဲန့ၣ်တၢ်ခးလၢကျိဖျိနီၤ အဝဲန့ၣ် တူရကံအကဘီယူၤမ့ၢ်လၢလဲၤဟံးက့ၤအပှၤန့ၣ် အဝဲန့ၣ်တၢ်မၤအသး တဘိဘၣ်တနီၤနီၤန့ၣ် ဘၣ်ဟးလၢခီၣ်နီၤ ဘၣ်ဆၣ်သနာ်က့န့ၣ် ပှၤအိၣ်ဒံးဝဲဒၣ်တဘျုးဂၤ တဘျုးဒူၣ်ဒံးလၢဟးထံၣ်ဝဲတသ့ဒံးဘၣ် အိၣ်ကတၢၢ်ထီၣ်လၢ အဝဲဒၣ်တၢ်သူၣ်ထီၣ်အပူၤဒံး ဘၣ်မနုၤဃိလဲၣ် တဲဝဲဒၣ်လၢ ခီဖျိသးလၢဒ်သိးပတဲန့ၣ် တနီၤနီၤဒၣ်ခးလီၤဒံးဒၣ်အသးလီၤ. အဝဲတဲနာ်က့လၢအၢၣ်လီၤသးလၢပတုာ် ceasefire 72နၣ်ရံၣ်နာ်က့န့ၣ် တၢ်လီၢ်တနီၤန့ၣ် ခးလီၤဒၣ်အသးန့ၣ်လီၤ. အဃိန့ၣ် ခးလီၤတၢ်ဆူၣ်မး ဒီးဘၣ်ဆၣ်သနာ်က့ဒီး ပှၤကရီလဲၤဟံးဝဲဒၣ်ထံဖိကီၢ်ဖိနီၤ. အဃိသတးန့ၣ် ဟီၣ်ခိၣ်ချၢအဝဲတၢ်လီၢ်တနီၤနီၤန့ၣ် ဒီပုၢ်ဝဲၢ် အဝဲပကတဲလဲၣ် အဝဲလၢတၢ်ဒုးတၢ်ယၤအိၣ်အကီၢ်ကျါန့ၣ် တမုာ်တပၢၤဘၣ်နီၤ. အဃိန့ၣ် တနီၤနီၤလဲၤမၤလိမၤလဲအီၤ တနီၤလဲၤမၤလိတၢ် ကဲထီၣ်သးက့နီၤ တၢ်မၤလိဒီးကဘၣ်တံာ်တာ် အဝဲ မၤလိမၤလဲတၢ်ကျါဒီး လုၢ်အသးသမူကျါဒီး ကွၢ်စးလၢကၠီလံ ဒီးအိၣ်ဖဲဖဲန့ၣ်တကျါန့ၣ် နာ်က့လၢထံဖိကီၢ်ဖိနာ်က့ 46ကကွဲၢ်နီၤ Sudan န့ၣ် ထံဖိကီၢ်ဖိအိၣ်46ကကွဲၢ်က့ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်အီၣ်တအိၣ် တၢ်ဆါဟံၣ်တအိၣ် တၢ်ကီတၢ်ခဲပိာ်ထွဲထီၣ်ခံတဘျုးမံၤဒ်သိးပတဲန့ၣ်မ့ၢ်နီၤ အိၣ်ဝဲဒၣ်ဒီဒူၣ်ဒီထၢဒီး စးထီၣ်လၢတၢ်ဒုးအသီပှဲၤပှဲၤအံၤ တနွံခံနွံအံၤန့ၣ် တဲဝဲဒၣ် ပှၤသံအိၣ်ဝဲဒၣ်ထံဖိကီၢ်ဖိသံအိၣ်ဝဲဒၣ်512ဂၤ ဒီးအဘၣ်ဒိန့ၣ်အိၣ်ဝဲဒၣ်7000ဘျဲၣ်လံန့ၣ်လီၤ. ဒီးတဝံၤဒံးဘၣ်နီၤ တကတၢၢ်ဒံးဘၣ် အဝဲမၤပာ်စၢၤဝဲ ceasefire တကၠိၢ်တလီၢ်လၢပှၤကစံၣ်အဂီၢ်န့ၣ်လီၤ. ဘိဝဲဒၣ်လၢပအိၣ်ကီးလၢ democracy ထံကီၢ်ဒီး မုၢ်မ့ၢ်ဟါပကၠီၤထီၣ်ကီးဒီးတခွဲဘိဧါ မ့ၢ်ပလဲၤဂီၢ်ဖဲလဲၣ်ဖဲလဲၣ်မ့ၢ်ဧါ ပလၢထံကၢၢ်န့ၣ်တၢ်မုာ်ဘၣ်ပှၤလီၤနီၤ. အဃိန့ၣ် ပဘၣ်ဆိၣ်ဂ့ၤဆိၣ်ဝါ ပတအိၣ်ဘၣ်လၢကီၢ်လၢ Ukraine ကီၢ်ဘၣ် ပတအိၣ်ဘၣ်ကီၢ်လၢအယဲၢ် Sudan ကီၢ်ခဲခဲဘၣ် ပှၤဒူၣ်ဒုး တလိၣ်တဲဘၣ်ဒီး ထဲအလုၢ်အသးသမူန့ၣ် လုၢ်ဝဲတသ့လၢၤဘၣ်နီၤ လဲၤမၤတၢ်သ့ဒီးမၤတၢ်တသ့လၢၤဘၣ် ကဘၣ်စံၣ်ဘၣ်ဃ့ၢ်ဝဲဒၣ်လံန့ၣ်လီၤ. အဝဲန့ၣ်တၢ် နးဒိၣ်မး တၢ်နးယဲတဲတဘၣ်လၢၤဘၣ် ဟီၣ်ခိၣ်ကၠိပူၤတဲလံ မ့ၢ်တဲတဲဒီးအကတၢၢ်ဖဲဟီၣ်ခိၣ်ကၠိပူၤတဲလံနီၤ အဝဲန့ၣ်တၢ်မၤသးလၢကီၢ်စူဒၣ်နီၤ ပနၢ်ဟူဘၣ်န့ၣ်လီၤ. အိၣ်ပှဲၤလီၤတဟါညါနီၤ တၢ်ကစီၣ်ဒုး ကွၢ်ဝဲဒၣ် comment ဖိ สวัสดีตอนเช้า สวัสดีจ้า နီၤ Hi နီၤ Canada နၤလၢအဂ့ၤသရၣ်မုၣ် ဒီးတဂၤတဂၤ တၢ်ခိတၢ်ယံၤဒ်နၤ တဂၤဂၤခးလီၤသးတကတၢၢ်လၢၤနီၤဘၣ် ယံၤယံၤဒုး Ukraine ဖျီၣ်ခံလီၤလိၤလီၤ Ukraine ဖျီၣ်ခံလီၤလိၤသ့ၣ်ညါဘၣ် Ukraine ပှၤသုး တဲလၢပှၤကဲသုးမညီနၤရၣ်နီၤ တဲလၢအဂ့ၢ်တသ့ဘၣ် နကဲ နကဲဝဲဒၣ်ပှၤဂၤသုးဒီးလီၤ အီၣ်ဘၣ်လါလဲဒီးကိညါဒံး အဝဲနကဲဒ်သိး Ukraine သုး Russia သုးတရၢန့ၣ်နီၤ အဝဲသ့ၣ်လဲၤထီၣ်တၢ်ဒုးန့ၣ် အအီၣ်ဘၣ်ဒံးဖိ အအီၣ်ဘၣ်ဒံးဝဲဒၣ် chocolate ဖိမတၤဖိ အ့ၣ်အီၣ်ဘၣ်ဝဲဒံးနီၤ နမၤလၢပှၤကညီသုးဒ်တၢ် မၤဘၣ်ဝဲလဲၣ် အဃိန့ၣ် တၢ်လၢသုးန့ၣ် အတဘီၣ်နီတလိၣ်ဘၣ်နီၤ အဝဲပှၤကညီသုးဂ့ၤ ကလုာ်ဂၤသုးဂ့ၤ မ့ၢ်ကိးထီၣ်လၢသုးနာ်က့န့ၣ် မ့ၢ်ကဲကီးလၢ သုးလၢအဝဲဒၣ်အိၣ်ဒီးထံဒီးကီၢ်ဒ်သိးပတဲ Ukraine Russia န့ၣ် chocolate ဖိမတၤဖိန့ၣ် အဝဲဝံဘၣ်ဝဲလၢထၢၣ်ပူၤဒီးအီၣ်ဘၣ်ဝဲဒံးမ့ၢ်နီၤ ပှၤကညီဒ်နါစံးဖိ အီၣ်အံသၣ်လၢလံတကံလၢၤဘၣ်ဘျီ ဟုသးမးတအိၣ်ဘၣ် ယကွၢ်နၤဂၤနီၤ အီၣ်တံၢ်တံၢ်ဝါတံၢ်လီၤ အဃိန့ၣ် ပကထံၣ်လိာ်ဒီးသးလၢခဲမုၢ်ဆ့ၣ်တၢ်ကစီၣ်မ့ၢ် update သးန့ၣ်လီၤ ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ တၢ်ဘျုး.